လီၤ. ခဲကမနၤလဲၣ် လၢမုၢ်ယူၤလံလီၤ. အမါမး, တသူမုၢ် တသူမုၢ် တသူမုၢ်မး. အန့ၣ်ယၤလၢနပလဲၤ ပကလီၤပူၤတၢ် နမါတူၢ်ဆိဂီၢ်မး, မါန့ၣ် မါတပာ်နီတဘျီ သုတပာ်လိၤဒံး. ဆှၢန့ၢ်အပုၢ်တၢ်စံးထံကွၢ် နမ့ၢ်ဆှၢန့ၢ်အပုၢ် အန့ၣ်နတၢ်လဲၤပိာ်နပုၢ်အခံနီၤ, လၢကါပူၤနီၤ, ပပဲကလဲၤဒိးပိာ်က့ၤနပၢ်အခံ, အအံၤကက့ၤလၢအမဲရကၤဒဲးလီၤ တဂၤအံၤ, အန့ၣ်ကက့ၤလၢအမဲရကၤ တၢ်ဖိသရၣ်အနီၤ. သုဒဲးအံၤ သုတဆိမါဘၣ်နီၤ, တလိၣ်မါ, တလိၣ်လၢမါဘၣ်နီၤ. သုဒဲးသုတမၤမါနီတဂၤန့ၣ်. တၢ်ဖိသရၣ်ယီဖး ကက့ၤလၢအမဲရကၤက့ၤလီၤ. အအံၤတၢ်အိၣ်ဖှိၣ်သရၣ်န့ၣ် ကနါဖျဲးရၣ်လၢညါပဒီချါစံၣ်မ့ၢ်လၢခီဖျိလၢအဝဲဖျဲးအဃိန့ၣ် အဝဲ ထံၣ်လီၤက့ၤသးခဲအံၤလီၤ. တၢ်ဆိၣ်ဂ့ၤဆိၣ်ဝါ ထံၣ်လီၤသးလီၤဖိခံဂၤသၢဂၤလဲၣ်လဲၣ်နီၤ. မ့ၢ်ထံၣ်လီၤသးသီဘျီဘၣ်လၢဒီဒူၣ်လီၤသဲနီၤ. ဘၣ်ယဲၢ်ဂၤစုဖီခိၣ်.